ဟါလၢအဂ့ၤနီၤ, ဒီပုၢ်ဒီဝဲၢ် ဂီၤမီၣ်တကိး ခိၣ်နၢ်သရၣ်သမါဒီးဖိဒိၣ်ကၢ်လံၤသ့ၣ်တဖၣ်နီၤ, တဟါညါအံၤခီန့ၣ် ယအိၣ်ဒီးတၢ်တဲ တၢ်ဃဲၤဖိတဖျၢၣ်နီၤ, တယုၢ်သ့ၣ်သ့လီၤ. ဒီးတၢ်ဃဲၤဖိတယုၢ်အံၤနီၤ အခိၣ်တီမံၤဝဲဒၣ်လၢ မ့ၢ်ဝဲဒၣ် စီၤတၢ်ဟဲဝံ ဒီးနီၢ်ဖီလွဲထူအတၢ်အဲၣ်န့ၣ်လီၤ. စီၤတၢ်ဟဲဝံဒီးနီၢ်ဖီလွဲထူအတၢ်အဲၣ်နီၤ. ယဟံးန့ၢ်ဝဲဒၣ်လၢလံာ်အတၢ်ကွဲးတဘ့ၣ် ကိးဝဲမံၤလၢလံာ်တၢ်ကွဲးလုၢ်ကိအပူၤနီၤ, လံာ်တၢ်ကွဲးလုၢ်ကိအပူၤ, ဒီးယဖးဒီးဒီးယကနၣ်ဒီးလိၣ်ဘၣ်ယနၢ်ထူၣ်ကဲနီၤ, ယဆိကမိၣ်သးမ့ၢ်မုာ်ဂ့ၤတမုာ်ဂ့ၤဒီး ဟဲတဲပၠးဝဲဂီၤမီၣ်တကိး ဒီပုၢ်ဒီဝဲၢ်ဖိဒိၣ်ကၢ်လံၤတထံၣ်နီၤ, တစဲးဖိနီၤ. ဒီးတၢ်စံးဝဲဒၣ် ဖဲလၢနံၣ် 1875 န့ၣ်နီၤ, နံၣ် 1875 ဒုးဝဲဒၣ်ဒုး ပတအိၣ်ဖျဲၣ်ဒံးဘၣ်နီၤ. အဝဲန့ၣ် ဆၢကတီၢ်ဖဲန့ၣ် ပှၤနီၢ်ဒီမါဝၤအိၣ်ဝဲဒၣ်ခံဂၤနီၤ, ပှၤဒီမါဝၤခံဂၤန့ၣ်နီၤ အိၣ်ဝဲဒၣ်ဒီးအဖိခွါခဲလၢာ်ခဲဆ့န့ၣ် နွံဂၤ, ဖိခွါအိၣ်ဝဲဒၣ်နွံဂၤ, ဒီးဖဲအစိၤဆၢကတီၢ်ဖဲန့ၣ်န့ၣ်နီၤ ဘၣ်ဝဲဒၣ်လၢစိၤတၢ်နးတၢ်ဖှီၣ်အစိၤ တၢ်ဃံးတၢ်ကၢ် တၢ်သၣ်ဝံၤလီၤဒိအစိၤန့ၣ်လီၤနီၤ. စိၤဖဲန့ၣ်န့ၣ်နီၤ ပှၤကိးဂၤဒဲး လီၤဆီဒၣ်တၢ်ပှၤကညီဖိသ့ၣ်တဖၣ်န့ၣ် ပှၤကိးကလုာ်ဒဲးဃၣ်ဃၣ်နီၤ ကဘၣ်ဖံးအီၣ်မၤအီၣ်သူၣ်အီၣ်ဖျးအီၣ်တၢ်, ဒီးပှၤကညီခီန့ၣ်နီၤ အဝဲဒၣ်ပှၤနီၢ်ဒီမါဝၤခံဂၤန့ၣ် အဝဲဖဲးအီၣ်သံၣ်ဖဲးအီၣ်ဃုာ်ဒ်သိး ပှၤလၢဒူပူၤသဝီပူၤသ့ၣ်တဖၣ်မၤဝဲအသိးန့ၣ်လီၤနီၤ. ဘၣ်ဆၣ်သနာ်က့ တၢ်စံးဝဲဒၣ်ဘုန့ၣ် ဖဲးဃုာ်ဖးလဲၢ်ဖးထီ ဘၣ်ဆၣ်သနာ်က့န့ၣ်နီၤ ဘုန့ၣ်တကူအီၣ်ဘၣ်နၤဧၢနီၤ, ဘုတကူအီၣ်ဘၣ် အဃိသတးန့ၣ် ဘၣ်မၤဝဲနးနးဖှီၣ်ဖှီၣ် ဒီးနီၣ်န့ၣ်ခဲဘၢဝဲဒၣ်ဘု လီၤဆီဒၣ်တၢ်ဒီးတၢ်ဆၣ်ဖိကီၢ်ဖိမ့ၢ်ယုၢ်မ့ၢ်ထိၣ် မ့ၢ်မတၤဒုလဲၣ် ထိးမံၤဧါ မတၤဒုလဲၣ်သ့ၣ်တဖၣ် ဆၣ်ဖိကီၢ်ဖိအမံၤသ့ၣ်တဖၣ်န့ၣ် ဟဲအီၣ်လီၤမၤဂီၤဝဲဒၣ်ဘုဖိဟုဖိ ဒီးဘၣ်ဆၣ်သနာ်က့နီၤ ပှၤနီၢ်ဒီမါဝၤခံဂၤန့ၣ် ဒ်သိးကလုၢ်အီၣ် ကလုၢ်ဒိၣ်ထီၣ်ဝဲဒၣ်အဖိခွါနွံဂၤန့ၣ် အဝဲဒၣ်ကျဲးစၢးဝဲဒၣ်သပှၢ်ပှၢ်န့ၣ်လီၤနီၤ. လၢတၢ်နးတၢ်ဖှီၣ်အပူၤ အဝဲဂုာ်ကျဲးစၢးဖီဒုးအီၣ်ဝဲအဖိခွါနွံဂၤန့ၣ် အမ့ၤ ဒုးအီၣ်ဝဲဒၣ်အမ့ၤဝးဝးန့ၣ်လီၤ. မ့မ့ၢ်အနီၢ်ကစၢ်ဒီမါဝၤခံဂၤန့ၣ် အီၣ်ဝဲဒၣ်ခုၣ်တံနွဲၣ်တံ သွ့ဘိ ဒီးဘီၣ် ဒီးက့ၤဃ့ၢ်ထီၣ်ဝဲဒ်သိးပှၤဖီကပီၤအီၣ်ဝဲဒီး စှီၤထီၣ်ဝဲဒၣ်ဘုသးတစှီၤန့ၣ် တ့လီၤဝဲဒၣ်ဒီး ခွံခးဝဲတုၤလၢအမံတစုဒီး နကွၢ်ဃီၤလၢ မ့ၤသပၢၤပူၤန့ၣ် မ့ၤဖှံၣ်ဖျါမးပူၤဖျဲးပူၤဖျဲးလၢတၢ်ကပီၤကျါ. ဘၣ်ဆၣ်သနာ်က့ အဝဲအီၣ်ဝဲဒ်န့ၣ်ထီဘိတဘိယူၢ်ဃီ ခီဖျိလၢတၢ်သၣ်ဝံၤသၣ်စ့ၤအဆၢအကတီၢ်အစိၤန့ၣ်လီၤ. ဒီး အဝဲလုၢ်ဒိၣ်ထီၣ်ကွၢ်ကဲဝဲဒၣ်အဖိခွါနွံဂၤန့ၣ် တနံၤဘၣ်တနံၤ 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 တလါဘၣ်တလါ, ဒီးအဖိခွါနွံဂၤန့ၣ် ဖိသၣ်ခွါထီၣ်ဝဲဒၣ်ကိးဂၤဒဲးဃၣ်ဃၣ်န့ၣ်လီၤ. ဒီးမ့မ့ၢ်ဖိသဒါတဂၤန့ၣ်နီၤ ဟဲလိာ်ဘိထီၣ်ဝဲဒၣ် လိာ်ဘိထီၣ်ဒုးပှဲၤနံၣ်လဲၣ်ဒုး ကွၢ်လၢတယာ်ကွၢ်န့ၣ်နီၤ အီၣ်ဒိအီၣ်တဲာ်လီၤတံၢ်လီၤဆဲးဒီးတဘၣ်က့ဘၣ် တၢ်တဲဝဲဒၣ်လၢလိာ်ဘိထီၣ် ဒီးမ့မ့ၢ်အဝဲၢ်ကၠီဃုဂၤန့ၣ် အမံၤအသၣ်န့ၣ် တဘၣ်တၢ်မၤပာ်ဖျါအီၤဘၣ် မ့မ့ၢ်လၢအပုၢ်သဒါတဂၤန့ၣ်နီၤ အဖိနွံဂၤတဂၤအကျါပှၤသဒါန့ၣ်နီၤ ယုၢ်ဝဲအမံၤလၢ စီၤတၢ်ဟဲဝံန့ၣ်လီၤ. တုၤဖိခွါသ့ၣ်တဖၣ်န့ၣ် ဒိၣ်ထီၣ်အိၣ်ဒီးဂံၢ်ဒီးဘါန့ၣ် အဝဲဒီပုၢ်ဝဲၢ်တဖၣ်န့ၣ် တဲလိာ်သးဒီးဒုးအိၣ်ဘှံးက့ၤဝဲဒၣ်အမိၢ်ဒီးအပၢ်ခံဂၤလၢတၢ်ဖံးတၢ်မၤတၢ်မၤဃုာ်မၤသံၣ်သ့ၣ်တဖၣ် ဒီးမၢအိၣ်က့ၤလၢဒၢဒီးဖီအီၣ်မ့ၤအိၣ်ဘှံးအိၣ်သါက့ၤ အဝဲတအဲၣ်လၢအမိၢ်ပၢ်ဖံးတၢ်မၤ ဖံးစံၣ်မၤဃၢလၢၤဘၣ်နီၤ. ဒီးစးထီၣ်ဝဲန့ၣ် ဖဲန့ၣ်န့ၣ် ဟံၣ်ဖိဃီဖိသ့ၣ်တဖၣ်န့ၣ် အီၣ်ဘၣ်က့ၤကူကူလၢလၢ ခီဖျိလၢပှၤဒီပုၢ်ဝဲၢ်နွံဂၤန့ၣ် ဟံးလိာ်အစုနီၤ, အိၣ်ဒီးတၢ်ဃူတၢ်ဖိးဒီးဖီၣ်လီၤစုဒီးဖဲးတၢ်ပျုၢ်ဝဲဒၣ်ဃုာ်တထံၣ်ဃီန့ၣ်, ဒီပုၢ်ဝဲၢ်နွံဂၤန့ၣ် ဖဲးတၢ်ပျုၢ်ဝဲဃုာ်န့ၣ် နွံလီၤနီၤ, တၢ်စံးဝဲဒၣ် ဒီးအိၣ်ဒီးတၢ်ဃူတၢ်ဖိးဂ့ၤမး မၤသကိးဝဲဒၣ်ဃုာ်နွံလီၤန့ၣ် ထိၣ်ဒွးလီၤဝဲဒၣ်လၢတဂၤတလီၢ်တဂၤတလီၢ်ဒုး မိၢ်ဒီးပၢ်လုၢ်ဒိၣ်ကွၢ်ကဲပှၤတမီၣ်အံၤဒုး ပကမၤက့ၤလၢတၢ်ပှဲၤတၢ်ဃံတၢ်လၤန့ၣ်လီၤနီၤ. ဒီးစးထီၣ်ဖဲန့ၣ်န့ၣ် ကိးမုၢ်နံၤဒဲးန့ၣ် ပှၤဒီပုၢ်ဝဲၢ်နွံဂၤန့ၣ် ဘိးထီၣ်ဝဲဒၣ်ဘုဖီန့ၣ် နွံဖီ အဝဲန့ၣ်ဘိးထီၣ်ဝဲဘုမုၢ်ဘုဖီန့ၣ် ခီဖျိလၢအတၢ်ခုဖံးခုမၤ တၢ်ကျဲးစၢးတၢ်ဃူတၢ်ဖိး တပှၢ်ပှၢ်အဃိန့ၣ်နီၤ တၢ်အီၣ်ကူအီၣ်လၢန့ၣ် ဟဲတုၤအိၣ်က့ၤဝဲဒၣ် အဟံၣ်ပူၤဃီပူၤ ဒီးအမိၢ်အပၢ်န့ၣ် ပှဲၤမးဒီးတၢ်သူၣ်ခုသးခုန့ၣ်လီၤနီၤ. ပှၤဆ့ၣ်နီၤလၢတၢ်ပျီပူၤ ကလံၤဟဲကသုကသုမုာ်ယဲ မုၢ်ဂီၤခီတကပၤန့ၣ် ယမံလၢဒဲန့ၣ် ယဂဲၤဆၢထၢၣ်ဒီး တၢ်ဂၢၢ်ယဖးဒိၣ်ညါနီၤ. ပကလဲၤကဒီးလၢတၢ်ဃဲၤပူဖိတဖျၢၣ်အံၤနီၤ. ခီဖျိလၢအဝဲဒီပုၢ်ဝဲၢ်နွံဂၤ တၢ်ဖံးတၢ်မၤအိၣ်ဒီးတၢ်ခုဖံးခုမၤအဃိသတးန့ၣ်နီၤ တဲဝဲဒၣ်လၢဒူပူၤသဝီပူၤန့ၣ်နီၤ ပှၤမုၣ်ကနီၤမိၢ်ဖိသၣ်ခွါမိၢ် ပှၤမုၣ်ကနီၤပၢ်ဖိသၣ်ခွါပၢ်သ့ၣ်တဖၣ်န့ၣ် သးလီအဝဲသ့ၣ်တဖၣ်ဒီပုၢ်ဝဲၢ်လၢကကဲထီၣ်မးအမါနီၤ အဲၣ်ဒိးကိးမၤဝဲဒၣ်န့ၣ်နီၤ. ဒီးပှၤမုၣ်ကနီၤသ့ၣ်တဖၣ်န့ၣ်စ့ၢ်ကီးန့ၣ် ကွၢ်ဝဲဒၣ်ဂ့ၤ, ကွၢ်ဝဲပှၤဒီပုၢ်ဝဲၢ်နွံဂၤ ဒိၣ်တၢ်ဘၣ်ဒုဘၣ်ဒ့ လီၤအဲၣ်လီၤကွံလီၤဆီဒၣ်တၢ်လၢအသဒါတဂၤန့ၣ် ဒိၣ်တၢ်ဂ့ၤနီၣ်မ့ၢ်အဒီပုၢ်ဝဲၢ်ခဲလၢာ်လီၤ စီၤတၢ်ဟဲဝံန့ၣ်နီၤ. ခီဖျိလၢတၢ်ဆၢကတီၢ်လဲၤဝဲတနံၣ်ဘၣ်တနံၣ် တလါဘၣ်တလါအဃိန့ၣ် တၢ်စံၣ်ဃဲၤတဲဝဲဒၣ်လၢ အဝဲသ့ၣ်တဖၣ်န့ၣ် ဆၢကတီၢ်ဘၣ်ဝဲလၢကအိၣ်ဒီးဟံၣ်အိၣ်ဒီးဃီ ကထီၣ်ဖိန့ၢ်မါဝဲဒၣ်န့ၣ်လီၤနီၤ. ဒီးတၢ်စံးဝဲစီၤတၢ်ဟဲဝံ အကၠီဃုဂၤန့ၣ်နီၤ အတၢ်ဝံတုၤအိၣ်အဝဲသ့ၣ်တဖၣ်စးထီၣ်လၢအဝဲကိးန့ၣ် တဂၤဝံၤတဂၤ တဂၤဝံၤတဂၤ ဒီးတနံၣ်ဘၣ်တနံၣ် တနံၣ်ဘၣ်တနံၣ် တုၤဒၣ်လဲာ် ဃုဂၤလၢာ်န့ၣ် ထီၣ်ပှၢ်ဝဲဒၣ်အိၣ်ဒီးအဟံၣ်အိၣ်ဒီးအဃီန့ၣ်လီၤနီၤ. ဒီးအိၣ်တ့ၢ်က့ၤဝဲဒၣ်န့ၣ် စီၤတၢ်ဟဲဝံဖိတဂၤအံၤနီၤ အဝဲကၠီသ့ၣ်တဖၣ်န့ၣ်နီၤ မ့ၢ်ဆီဟံၣ်ဆီဃီဘၣ်ဆၣ်သနာ်က့နီၤ တသးပ့ၤနီၣ်ဝဲအမိၢ်သးပှၢ်ပၢ်သးပှၢ်ခံဂၤဘၣ်. ဒီး တုၤမ့ၢ်အဝဲသ့ၣ်တဖၣ် ဖဲးသံၣ်ဖဲးဃုဝံက့ၤဘုဝံက့ၤဟုဝံၤအဆၢကတီၢ်န့ၣ် ဒီပုၢ်ဝဲၢ်ဃုဂၤန့ၣ် ပာ်ဖှိၣ်ထီၣ်လီၤသးဒီးလဲၤဆူထီၣ်န့ၢ်ဝဲဒၣ်အမိၢ်အပၢ်အဘုလၢဘုဖီပူၤန့ၣ် ကူကူလၢလၢပှဲၤပှဲၤလၢအီၣ်ယၢၤဒီတနံၣ်ကျၢၤ ကိးမုၢ်နံၣ်ဒဲးန့ၣ်လီၤ. အဝဲအိၣ်ဒီးဟံၣ်ဖိဃီဖိအဖိမါအမံၤပှၢ်ခံနဲ ဘၣ်ဆၣ်သနာ်က့ တသးပ့ၤနီၣ်ဝဲအမိၢ်အပၢ်အဘျုးအဖှိၣ်ဘၣ်နီၤ. ဒီးက့ၤကဒါလၢစီၤတၢ်ဟဲဝံတခီနၤ, တၢ်စံးဝဲမ့မ့ၢ်လၢစီၤတၢ်ဟဲဝံတဂၤန့ၣ်နီၤ, အဝဲဒၣ်န့ၣ်တကိးကးမါပှၤပိာ်မုၣ် တကိးကးမါပှၤပိာ်မၢၤ, ဒီးတစံၣ်ထီၣ်တခါလီၤဘၣ်နီၤ, တၢ်လၢ ခံလၢပျၢၤလၢညါ ဒုး ဟါလီၤခီဒုး ပှၤမုၣ်ကနီၤဖိသ့ၣ်တဖၣ်န့ၣ် ကတဲာ်ကတီၤထီၣ်ညါသူဒၢတဘျုးဒၢ ခိးကွၢ်လၢ်ပှၤဖိသၣ်ခွါခံ ဒွဲၣ်ထီၣ်ဝဲဒီးတွဲဘီ မ့ၣ်အူဒၢတအိၣ်ဒံးဘၣ် အခါန့ၣ် ပှၤမၤန့ၢ်သ့ၣ်ကဘိၣ် ပှၤမၤဝဲဒီးသ့ၣ်အထုးသ့ၣ်အသိန့ၣ် ဒီးအိၣ်ခိးလီၤမုၣ်ကနီၤ အိၣ်ခိးလီၤဝဲဖိသၣ်ခွါလၢကဟဲဟးအတံၤသကိးသ့ၣ်တဖၣ် ကဟဲစံၣ်ဃဲၤတၢ်ဒီးအီၤန့ၣ်လီၤ. ဒီးမ့မ့ၢ်စီၤတၢ်ဟဲဝံန့ၣ် အဝဲတဟးအိၣ်သကိးပှၤမုၣ်ကနီၤနီတဟါဘၣ်စ့ၢ် လဲၤဖံးလဲၤမၤဟးက့ၤဝံၤန့ၣ် အဝဲကရီသူးအီၣ်မ့ၤအီထံဝံၤန့ၣ် သူးဆှီၣ်ဘျၣ်ဆှါထ့တၢ်ကၤတၢ်လၢကျီၢ်ဒၣ်ဝဲန့ၣ် တၢ်ထ့တၢ်ကၤန့ၣ် လီၤကစဲၤမးန့ၣ် လၢအဒၢးပူၤလီၢ်ပူၤန့ၣ် ဝးဝး အတံၤအသကိးမုၣ်သ့ၣ်တဖၣ်န့ၣ် ဝံဘၣ်မၤကုဖိသ့ၣ်တဖၣ် လၢအစုလီၢ်န့ၣ် ကိးဂၤဒဲးဃၣ်ဃၣ်န့ၣ်လီၤ. ဒီးမ့ၢ်ပှၤလၢအအဲၣ်စုလီၢ်လၢတၢ်ထ့တၢ်ကၤတပၤလီၤနီၤ. ဒီး မုၣ်ကနီၤဖိသၣ်ခွါ သ့ၣ်တဖၣ်န့ၣ် လဲၤလၢသံၣ်လဲၤလၢဃုာ်ဒီးဟးက့ၤ အီလုၢ်ဝဲဒၣ်ထံနီၤ, တၢ်လၢပျၢၤန့ၣ် ပှၤအီလုၢ်ထံသ့ၣ်တဖၣ်န့ၣ် အဝဲသ့ၣ်တအိၣ်ဒီးတၢ်လီၢ်တၢ်ကျဲလၢတၢ်ဟးလီၢ်ဒ်သိးအကၠိခါအံၤဘၣ်နီၤ, အီလုၢ်ထံဒီး မၤဝဲအသးတက့ၢ် ဒ်ဖျီၣ်လီၤဝဲအဆ့န့ၣ် ထုးထီၣ်ဝဲဒၣ်အသးန့ၣ် ပနီၣ်ဘၣ်ဒံးနီၤ, ယဲနီၣ်ဘၣ်ဒံးနီၤ, ဖျါဝဲဝါကျိၤကလးဒီဂၤညါဒီး နကွၢ်ဒီးလၢဟၢဒီးလီၤအဲၣ်လီၤကွံဒိၣ်မး ဘၣ်ဆၣ်သနာ်က့ အနုၢ်အနါအကံၢ်ဆူၣ်န့ၣ် မၤပြံဝဲဒၣ်ဘၢက့ၤမးအီၤ ဒီပုၢ်ဝဲၢ်နီၤ, ပြံဘၢဝဲဒၣ်ကၠၢ်ကၠၢ်နးနးလီၤ. ဒီးတဖျါဘၣ် တုၤဒၣ်လဲာ်အီလုၢ်ထံထုးလိာ်ထုးယီဝံၤန့ၣ် အဝဲဖျီၣ်လီၤက့ၤဝဲအသးန့ၣ်တက့ၢ်ဒံး, ဒီးလၢတၢ်ဃဲၤအပူဖိတဖျၢၣ်အံၤန့ၣ်နီၤ မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် အီလုၢ်ထံလၢထံကျိတဘိလၢ ကိးဝဲဒၣ်အမံၤလၢကဒွံစ့အကျိကပၤန့ၣ်လီၤ. ကွံအိၣ်မးတဖျၢၣ်တဖျၢၣ် ဃံလၤဂ့ၤမးနီၤ တၢ်ဃဲၤစံးဝဲဒၣ် ဒီးကွံလၢအဖီလာ်ကတၢၢ်တဖျၢၣ်န့ၣ် အဝဲန့ၣ်မ့ၢ်ပှၤမုၣ်ကနီၤသ့ၣ်တဖၣ်အတၢ်အီလုၢ်ထံလီၤ. မ့မ့ၢ်လၢတၢ်ခၢၣ်သးတဖျၢၣ်န့ၣ်နီၤ မ့ၢ်ဝဲဒၣ် ပှၤဖိသၣ်ခွါသ့ၣ်တဖၣ်အီလုၢ်ထံလီၤန့ၣ်လီၤ. မ့မ့ၢ်ကွံကဒွံစ့ကျိကွံလၢတၢ်ဖီခိၣ်ကတၢၢ်တဖျၢၣ်န့ၣ်နီၤ ဘၣ်တၢ်ယုၢ်မံၤကိးသၣ်ဝဲဒၣ်လၢကွံနါနီၤ ကွံနါတဖျၢၣ်န့ၣ် ပှၤအီလုၢ်ထံတဘူၣ်ဝဲနီတဘျီဘၣ် နီတဂၤဘၣ်. ဘၣ်မတၤဒ်လဲၣ်နီၤ တၢ်စံးဝဲဒၣ်နွံနံၣ်တဘျီန့ၣ် ကွံတဖျၢၣ်န့ၣ် ဃ့အီၣ်ဝဲဒၣ်ပှၤကညီ ဃ့အီၣ်ဝဲဒၣ်ပှၤကညီ နွံနံၣ်တဘျီ, နွံနံၣ်တဘျီဒီးကလၢ်ထီၣ်ဝဲ ပုာ်ထီၣ်ပုာ်လီၤဝဲ ဟူးဝ့ၤဝးဝဲ တၢထီၣ်တၢလီၤဝဲန့ၣ်နီၤ ခီဖျိလၢပှၤကညီအစိၤဖဲန့ၣ်န့ၣ် ပှၤဟံၣ်ဖိဃီဖိအဲၣ်လီၤကွံလီၤအသးအဃိသတးန့ၣ်နီၤ ကဘၣ်လဲၤကွံလီၤတၢ်လီၤန့ၢ်ဝဲလၢဆၣ်ဖိကီၢ်ဖိလၢအဘုၣ်ဒၢဝဲသ့ၣ်တဖၣ်န့ၣ် မ့ၢ်န့ၣ်ကွံတဖျၢၣ်န့ၣ် အတၢ်သူၣ်ဂဲၤဖးခူအတၢ်ဟူးတၢ်ဂဲၤန့ၣ် လီၤမၢ်ဝဲဒီးအိၣ်ဂၢၢ်က့ၤဝဲန့ၣ်လီၤ. ဘၣ်ဆၣ်သနာ်က့လၢ အပူၤကွံာ်န့ၣ်နီၤ တၢ်စံၣ်ဃဲၤစံးဝဲဒၣ်လၢကွံတဖျၢၣ်န့ၣ် ပှၤလီၤမၢ် မူသူမၤလၢအပူၤန့ၣ် တဘျုးဂၤလံန့ၣ်လီၤ. စးထီၣ်ဖဲန့ၣ်န့ၣ် ကွံတဖျၢၣ်န့ၣ် တဘၣ်တၢ်လဲၤမၤဘူးအီၤလၢၤဘၣ်ဒီး တဘၣ်တၢ်လုၢ်ထံဘၣ်နီၤ ကဲထီၣ်က့ၤကွံလၢတၢ်ကွၢ်ဒိး ကွၢ်ကၠိက့ၤလၢအဟၢန့ၣ်လီၤ. ဒီးတၢ်စံးဝဲဒၣ်ဘၣ်တဟါန့ၣ်နီၤ ဖဲ စီၤတၢ်ဟဲဝံလဲၤကူးဘုကူးဟုဝံၤဟဲက့ၤ တၢ်ကိၢ်တၢ်လ့အသးလၢကအီလုၢ်ထံ ဃုာ်ဒီးပှၤမုၣ်ကနီၤဖိသၣ်ခွါသ့ၣ်တဖၣ်ဟးက့ၤဘၣ်သကိးဝဲဒၣ်အတံၤအသကိးန့ၣ်နီၤ ဖဲ စီၤတၢ်ဟဲဝံဖိတဂၤအံၤ အီလုၢ်ထံဝံၤဒီး ကတဲာ်ကတီၤထီၣ်သးဒီး အိၣ်ဝဲဒၣ်ဒီးအထွံၣ်တဒုနီၤ အဒီပုၢ်ဝဲၢ်နွံဂၤန့ၣ် အထွံၣ်တဂၤတဒုလီၤ ဘုၣ်ဝဲထွံၣ်ဖးန့ၣ် မ့ၢ်တုၤလၢလူၤအီၣ်တၢ်ဆဲးအီၣ်တၢ်ခးအီၣ်တၢ်န့ၣ် ဃူဂ့ၤမး ဘၣ်ဆၣ်သနာ်က့နီၤ စီၤတၢ်ဟဲဝံအထွံၣ်ဖးတဒုန့ၣ် မ့ၢ်ထွံၣ်ဖးလၢအဒူကတၢၢ်တဒုနီၤ ဒီး မ့ၢ်ထွံၣ်ဖးတဒုစ့ၢ်ကီးလၢအဝဲအကစၢ်အဲၣ်အီၤဒိၣ်မးလီၤ. ဒီးဖဲအဝဲတဆိကမိၣ်ဘၣ်အီလုၢ်ထံမၤလီၤခုၣ်အသးဝံၤ ကူထီၣ်ကၤထီၣ်က့ၤတၢ်ကူတၢ်သိးန့ၣ်နီၤ အထွံၣ်ဖးဒူတဒုန့ၣ် မိၢ်တၢ်သီၣ်ထီၣ်ဝဲဒၣ်နီၤ မိၢ်ထီၣ်ဝဲတၢ်ထၢတကုၢ်လၢအဆၢခိၣ်လၢကွံတဖျၢၣ်အပူၤန့ၣ် ကွၢ်လီၤဝဲကွံဒီးမိၢ်ဝဲတၢ်န့ၣ်လီၤ. ဒီးဖဲန့ၣ် စီၤတၢ်ဟဲဝံခီဒုးတမၤယံာ်မၤနီၢ်အသးဘၣ်နီၤ အဝဲလဲၤထီၣ်စံၣ်ကွၢ်က့ၤဝဲအထွံၣ်တဒုန့ၣ် ကွၢ်လီၤတၢ်ဆူကွံတဖျၢၣ်အပူၤန့ၣ် ဒီးသ့ၣ်ညါဝဲလၢကွံတဖျၢၣ်န့ၣ် သူၣ်ဂဲၤဖးခူထီၣ်ကဒီးလံနီၤ တၢ်အံၤဒုးဝဲ ဂုာ်ကျဲးစၢးအိၣ်က့ၤဝဲအထွံၣ်န့ၣ် ဘၣ်ဆၣ်သနာ်က့နီၤ ထွံၣ်ဖးဒူတဒုအံၤနီၤ တက့ၤဃီၤဝဲဒၣ်လၢအကစၢ်အိၣ်ဘၣ်နီၤ ဒီးဒ်ယံာ်မိၢ်တၢ်ဒ်ဒူထီၣ်ဒီး တုၤဒၣ်လဲာ်ကွၢ်လီၤဝဲကွံတဖျၢၣ်ပူၤဒီး ထွံၣ်ဖးဒူတဒုန့ၣ်နီၤ တခွ့လီၤဝဲဒၣ်လၢကွံတဖျၢၣ်ပူၤန့ၣ် ဖဲန့ၣ်စီၤတၢ်ဟဲဝံတခီခီဖျိလၢ တၢ်အဲၣ်ဘၣ်ဝဲအထွံၣ်ဖိဒိၣ် အထွံၣ်ဖးတဒုန့ၣ် ဒိၣ်နီၢ်မးအဃိန့ၣ် အဝဲလဲၤဃ့တဖိဒီးတခွ့လီၤယိလီၤဝဲဒၣ်လၢကွံတဖျၢၣ်အပူၤန့ၣ်စ့ၢ်ကီးန့ၣ်လီၤ. လဲၤဒ်သိးလၢကမၤစၢၤက့ၤဝဲအထွံၣ်လၢအအဲၣ်ဝဲဒိၣ်ကတၢၢ်တဒုန့ၣ်လီၤ. ဒီးတဘျီဃီန့ၣ်နီၤ ဖဲလၢအဝဲယူၤလီၤလၢကွံပူၤအခါန့ၣ် လူၤဃုက့ၤဝဲအထွံၣ်ဖးတဒုန့ၣ် ဘၣ်ဆၣ်သနာ်က့ ဃုက့ၤဝဲဒၣ်တထံၣ်ဘၣ်နီၤ, ဃုက့ၤဝဲဒၣ်တထံၣ်ဘၣ် ဒီးလၢအတၢ်ကျဲးစၢးပီထံဒီးယူၤဃုက့ၤအထွံၣ်ဖးတဒုန့ၣ်အဃိသတးန့ၣ်နီၤ, အဝဲအဂံၢ်ဘါလၢာ်ဒီးလီၤဘှံးဝဲတထံၣ်ဃီဃီ ပီၣ်ဖျိးထီၣ်က့ၤဝဲလၢခိတန့ၢ်ဘၣ်ဒီး ထံအသဟီၣ်န့ၣ် တဝံးလီၤဝဲအီၤလၢထံခံဒး, ဒီးအဝဲဒၣ်န့ၣ် သးပ့ၤနီၣ်ဝဲအသးန့ၣ်လီၤ. လီၤမၢ်ဝဲဆွံန့ၣ် တုၤနုၤတဘျီန့ၣ်နီၤ, တၢ်ဃဲၤစံးဝဲဒၣ်ပှၤမုၣ်ကနီၤဖိသၣ်ခွါအတံၤအသကိးသ့ၣ်တဖၣ်န့ၣ် အိၣ်မးဒီးတၢ်ပျံၤတၢ်ဖုးဒီးတၢ်ဘၣ်ယိၣ်ဘၣ်ဘှီ တထံၣ်ဃီန့ၣ် က့ၤစံၣ်ဝဲဒၣ်လၢသဝီပူၤန့ၣ်, ဒီးက့ၤတဲဘၣ်ဝဲအဒီပုၢ်ဒီဝဲၢ်သ့ၣ်တဖၣ်ဒီးအမိၢ်အပၢ်သ့ၣ်တဖၣ် နီၤ ပှၤကိးဂၤဒဲးန့ၣ် ပှဲၤမးဒီးတၢ်သူၣ်အုးသးအုးလၢ စီၤတၢ်ဟဲဝံတဂၤအံၤ လီၤမၢ်လီၤဘျၢဝဲဒၣ်လၢကွံနါတဖျၢၣ်န့ၣ် အပူၤန့ၣ်လီၤနီၤ. ဒီးစးထီၣ်ဖဲန့ၣ်န့ၣ်နီၤ ပှၤမုၣ်ကနီၤမ့ၢ်ဂ့ၤ ပှၤဖိသၣ်ခွါမ့ၢ်ဂ့ၤနီၤ တလဲၤလုၢ်ဝဲဒၣ်ထံဖဲန့ၣ်လၢၤဘၣ်နီၤ ခီဖျိလၢပျံၤတီၢ်ဝဲဒၣ်တၢ်အဃိန့ၣ်လီၤနီၤ. ဒီးတၢ်စံးဝဲဒၣ်တယံာ်တမီၢ်န့ၣ်နီၤ ဒီးတပနၢ်ဖိအမ့ၢ်ကတံာ်တာ်ဆံးယံာ်လဲၣ် တသ့ၣ်ညါဘၣ် တကိးပအုးကလဲၤညီလၢအနၣ်ရံၣ်ညါဒုး ပတသ့ၣ်ညါဘၣ်. စီၤတၢ်ဟဲဝံဖိတဂၤအံၤနီၤ ဖုးသ့ၣ်နီၣ်ထီၣ်လီၤဝဲဒၣ်အသးနၤဧၢ, ဖုးသ့ၣ်နီၣ်ထီၣ်လီၤဝဲဒၣ်အသးဒီး ကွၢ်ထံကွၢ်ဆးလီၤဝဲအသးန့ၣ် အထွံၣ်တဒုဒီးအိၣ်ကဒီးလၢအကပၤန့ၣ် အထွံၣ်တဒုဒီးအိၣ်လၢအကပၤန့ၣ် ထွံၣ်ဖးလၢအအဲၣ်ဝဲဒိၣ်ကတၢၢ်တဒုန့ၣ် ဒီးတထံၣ်ညါန့ၣ် ကွၢ်ဝဲတၢ်ဝးဝးန့ၣ် တသ့ၣ်ညါဝဲဒၣ်တၢ်လီၢ် တသ့ၣ်ညါဝဲဒၣ်တၢ်ကျဲဘၣ်. ပှၤ တၢ်ကွၢ်ဒံးဘ့ၣ်အ့ၣ်ယၤဆါဒိၣ်လဲၣ်နီၤ ဆ့ၣ်နီၤတၢ်ပျီ တၢ်မိၣ်သးအီၣ်ပှၤသွံၣ်ဒီး အ့ၣ်ဝဲန့ၣ်နီၤ ဒီးကွၢ်ဝဲတၢ်ဝးဝးန့ၣ် ဒီးတထံၣ်ဘၣ်ဝဲနီတဘျီဘၣ် တၢ်လီၢ်တလိၣ်လၢသးဟဲတုၤအံၤ ယဟဲတုၤအံၤ ပှၤမ့ၢ်တၢ်လီၢ်လၢလဲၣ်ခီလဲၣ်နီၤ. အဝဲဒီးအထွံၣ် အဝဲန့ၣ်ဆၢထၢၣ်ကွၢ်မးတၢ်ဝးဝးဒီးကမၢကမၣ်ဘၣ်အီၤဒိၣ်မးန့ၣ်လီၤနီၤ. ဒီးထံၣ်ဝဲခူထံၣ်ဝဲဝ့ၢ်လၢဃံလၤတဖျၢၣ်ဒီးဆၢထၢၣ်ဝဲဒၣ်လၢဝ့ၢ်တဖျၢၣ်န့ၣ်အခၢၣ်သးန့ၣ်နီၤ ကွၢ်မးတၢ်ဝးဝးအိၣ်မးန့ၣ် တၢ်သူၣ်ထီၣ်လၢအဃံအလၤသ့ၣ်တဖၣ် ဒီးအဝဲသူၣ်ကတုၤသးကတုၤဘၣ်ဝဲသး ဘၣ်မတၤဒ်လဲၣ်နီၤ တထံၣ်ဘၣ်သ့ဘၣ်ဝဲဒၣ်နီတဘျီဘၣ်လၢတၢ်အိၣ်မူပူၤန့ၣ် ဒီးပှၤကူပှၤကညီဖိသ့ၣ်တဖၣ်န့ၣ် ကူတၢ်သိးတၢ်မၤလၢကညီဆ့ကူဆ့ကၤလၢအဃံဃံလၤလၤလၢအပတီၢ်ထီသ့ၣ်တဖၣ်နီၤ တဲဝဲဒၣ်နီၤ ဒီး လဲၤတၢ်က့ၤတၢ်န့ၣ်နီၤ သိးမၤဝဲဒၣ်ဆ့ကၤယူၤ ဒီးဒိးမၤဝဲဒၣ်ခီၣ်ဖံးယူၤသ့ၣ်တဖၣ်န့ၣ် ဒ်သိးမးလၢအလဲၤဖံးလဲၤမၤလဲၤ လၢအတၢ်ဖံးတၢ်မၤလီၢ် မ့တမ့ၢ်ဘၣ်ဟးကသုၣ်ကသီန့ၣ်လီၤ. ပှၤသ့ၣ်တဖၣ်အံၤ မၤမၤသးဒ်သိးပှၤလဲၤတၢ်ဖိသ့ၣ်တဖၣ် ဒီးအဝဲကမၢကမၣ်ဒိၣ်ထီၣ်ရုၢ်ရုၢ်လီၤ. တၢ်အံၤမ့ၢ်ယသံလံဧါ ကွၢ်လီၤအသး ဒီးကၠိလီၤအနၢ်ကုမတၤဒုလဲၣ်ဒီး ကၠိပၠးဒီးထွံၣ်အနၢ်ကုဒီး အဟ့ၣ်ဒီးတၢ်အံၤအဆါအဲၣ်နၤ တမ့ၢ်ယသံဘၣ်အဲၣ်နီၤ. ကွၢ်လီၤအဆ့ကူဆ့ကၤတဘ့ၣ်လၢအလဲၤဖံးလဲၤမၤ ဆ့ကညီတယၢၤတုၤလီၤပုၢ်ခီၣ်ဒ့လၢဆ့ပိာ်ခွါလၢခံလၢပျၢၤလၢအမိၢ်ထါန့ၢ်အီၤတဘ့ၣ်ဒီး တဘ့ၣ်လီၢ်လီၤန့ၣ်နီၤ ဘၣ်ဆၣ် ပှၤကိးဂၤဒဲးလဲၤတၢ်က့ၤတၢ်န့ၣ် ပှၤတကတိၤတတဲတၢ်ဒီးနီတဂၤဘၣ်. အဝဲဆၢထၢၣ်ဖဲန့ၣ် ဃၣ်တရံးအသးဒီးကွၢ်စ့ၣ်ကွၢ်ထွဲကွၢ်လီၢ်ခံကွၢ်မဲာ်ညါ ကွၢ်ကွၢ်ဒီးတဘျဲကွၢ်ဘၣ်လၢၤအီၤဘၣ်နီၤ. ဒီးလၢတၢ်ကွၢ်ဒီးတၢ်ကမၢကမၣ်အခါန့ၣ်နီၤ တၢ်စံးဝဲဒၣ် ထံၣ်ဝဲဒၣ်မုၢ်ဃံလၤတဂၤ အိၣ်ဖျါထီၣ်မးလၢတၢ်သီလၢာ်န့ၣ် ကွၢ်ဝဲဖျါလီၤဂာ်မးလၢတၢ်မူခိၣ်မုၣ်အသိးနီၤ ဒ်သိးမးပှၤမူခိၣ်ဖိမုၣ်အသိး ဒိၣ်မးတၢ်ဃံဃံလၤလၤ ဒီးကူသိးမးကညီတၢ်ဃံတၢ်လၤလၢအလီၤအဲၣ်လီၤကွံန့ၣ်လီၤ. မုၢ်ဃံလၤတဂၤန့ၣ်နီၤ ဟဲဒိးဝဲဒီးခီၣ်ဖံးယူၤတခိၣ်တဘျီဃီဃီန့ၣ် ဟဲဘူးထီၣ်ဘူးထီၣ်ဒီးအီၤဒီးပတုာ်ဒီးကၠီလီၤမးလၢအမဲာ်ညါ ဒီးသံကွၢ်အီၤဒ်အံၤနီၤ, တဲဝဲဒၣ်ခွါကၠီဧၢ, မ့ၢ်နသးကလဲၤဖဲလဲၣ်ခီလဲၣ်, ဒီးနဟဲလၢတၢ်လီၢ်ဖဲလဲၣ်နီၤ. တၢ်ပိာ်မုၣ်တဂၤန့ၣ် သံကွၢ်ဝဲဒၣ်စီၤတၢ်ဟဲဝံန့ၣ် ဒီးစီၤတၢ်ဟဲဝံန့ၣ် ဆိကမိၣ်ထံမၤတၢ်တစိၢ်ဖိနီၤ, ဒီးအဝဲသံကွၢ်ခိၣ်ခံကဒါက့ၤဝဲနီၤ, တယာ်ဝဲတဘၣ်ဘၣ်. တၢ်ပိာ်မုၣ်တဂၤန့ၣ် စးတၢ်ဒီး အဝဲတဲဆၢဝဲတသ့တဘၣ်လၢၤဘၣ်န့ၣ်ဒီး တဘျီဃီန့ၣ် စးခိၣ်ခံကဒါက့ၤဝဲဒၣ် မုၢ်ဃံလၤဖိတဂၤအံၤ တဲဝဲဒၣ် ဒီးနဲဒၣ်တခီမး တဲဝဲဒၣ် နမ့ၢ်မတၤတဂၤလဲၣ် တဲဝဲဒၣ်. ဒီးခဲအံၤန့ၣ် ယအိၣ်ဖဲလဲၣ်ခီလဲၣ်, နဲဒၣ်န့ၣ် နမ့ၢ်မတၤတဂၤလဲၣ်. ဒီးခါအံၤန့ၣ် ယဆၢထၢၣ်တၢ်လီၢ်အံၤမ့ၢ်ဖဲလဲၣ်တပူၤလဲၣ်နီၤ, စးဝဲဒၣ်ဒ်န့ၣ်. ဒီးတၢ်ကွဲးတခါယဖးဒီး အထုးသူၣ်ထုးသး ဒိၣ်ဒိၣ်ဆံးဆံးကဲနီၤ, အဃိသတးန့ၣ် အဲၣ်ဒိးဟဲဖးလီၤဂုၤက့ၤ ဒီပုၢ်ဒီဝဲၢ်ဂီၤမီၢ်တကိးသ့ၣ်တဖၣ်ဒ်န့ၣ်နီၤ. ဒီးပိာ်မုၣ်ဃံလၤတဂၤန့ၣ်နီၤ စံးဆၢအီၤ, နအိၣ်တၢ်အဝဲအံၤနီၤ, မ့ၢ်ပကီၢ်ကညီန့ၣ်လီၤ. နအိၣ်တၢ်ဝဲအံၤ မ့ၢ်ပကီၢ်ကညီန့ၣ်လီၤ. ဒီးတၢ်အံၤမ့ၢ်ကညီအဝ့ၢ်ခိၣ်လီၤနီၤ. တၢ်စံးဆၢတခါအံၤန့ၣ် တုၤမ့ၢ်အဝဲနၢ်ဟူဝဲတဘျီဃီဃီန့ၣ် ပှၤတၢ်အံၤအဝဲ တၢ်ကိးညါထီၣ်ဘၣ်အီၤတစဲးဖိဒီး ဘၣ်မတၤဒ်လဲၣ် အဝဲမ့ၢ်ပှၤကညီစ့ၢ်ကီးနီၤ. ဒီးတၢ်ပိာ်မုၣ်တဂၤန့ၣ် တဲအီၤ ယဲဒၣ်န့ၣ် ယမံၤဝဲဒၣ်လၢနီၢ်ဖီလွဲထူန့ၣ်လီၤနီၤ. ဒီးယမ့ၢ်ဝဲဒၣ်ကညီကီၢ်ခိၣ်အဖိမုၣ်တဒါတဂၤန့ၣ်လီၤနီၤ. အဝဲမ့ၢ်စဲးလီၤသးလံတထံၣ်ညါန့ၣ်နီၤ. ဒီးတနံၣ်ညါအံၤနီၤ တၢ်အဝဲကွၢ်ဝဲဒၣ်တၢ်ပိာ်ခွါတဂၤဒုး ပှၤတမီးတယာ်တၢ်တဘၣ်ဘၣ် တၢ်ကူတၢ်သိးဒ်အံၤ တကလုာ်ဖဲပဟံၣ်ပခူပဝ့ၢ်ဒုးတထံၣ်လၢၤပှၤကူဝဲပှၤကၤဝဲလၢၤဘၣ်နီၤ. ဒီးပှၤမၤထီၣ်သးပှၤပိၢ်ထီၣ်သးဝဲအံၤန့ၣ်ဒုး တမ့ၢ်ပှၤခ့ခါခါအံၤဘၣ် ကဘၣ်မ့ၢ်ပှၤကူတၢ်သိးတၢ်ဝဲလီၤဂာ်မးလၢပှၤလၢခံလၢပျၢၤဒီး မ့ၢ်မးပှၤတပံတကၠီၣ်ဘၣ်ခီဧါနီၤ. အဝဲဒၣ်မ့မ့ၢ်ပှၤကါဃၢၤ ပတဲမးလၢတၢ်တဲအလၢာ်နီၤ. အဃိသတးန့ၣ် ဒီးတၢ်ပိာ်မုၣ်တဂၤအံၤန့ၣ်နီၤ နီၢ်ဖီလွဲထူတဂၤအံၤနီၤ တဲအီၤတနံၣ်ညါအံၤ မ့ၢ်ဝဲဒၣ်နံၣ် 2050 န့ၣ်လီၤနီၤ. 2050 နံၣ်န့ၣ်လီၤနီၤ တၢ်တဲအီၤ. တဘျီဃီဃီန့ၣ်နီၤ တၢ်စံၣ်ဃဲၤစံးဝဲ တၢ်စံးဆၢတခါအံၤန့ၣ် ဒီးဒုးဘံဘူမၤတံာ်တာ်ဝဲဒၣ် စီၤတၢ်ဟဲဝံအခိၣ်နူာ်န့ၣ် အါထီၣ်ဝဲဒၣ်ကဒီးတပတီၢ်ဒီးနီၤ. ဒီးစီၤတၢ်ဟဲဝံတခီန့ၣ် စံးဘၣ်အီၤ ယဲဒၣ်ယမံၤလၢစီၤတၢ်ဟဲဝံန့ၣ်လီၤ. ယမ့ၢ်ပှၤလၢမံၤခိၣ်ပှၢ်လၢ်ကျါဒီး ယမ့ၢ်ပှၤဖဲးအီၣ်သံၣ်ဖဲးအီၣ်ဃုာ်န့ၣ်လီၤ. ဖဲယဖုလီၤလၢကွံတဖျၢၣ်အပူၤခါန့ၣ် မ့ၢ်ယတိၢ်နီၣ်အီၤဘၣ်လီၤတံၢ်လီၤဆဲး မ့ၢ်ဝဲဒၣ်နံၣ်ဂုၢ်ဖးဒိၣ်ဒီး မ့ၢ်ဝဲဒၣ်နံၣ် 1875 အဝဲန့ၣ်ယတိၢ်အန့ၢ်န့ၣ်လီၤ. ဒီးဆၢကတီၢ်ဖဲန့ၣ်န့ၣ်နီၤ တဲအါထီၣ်ကဒီးဝဲဘၣ်လၢယလဲၤလၢဃုာ် ဒီးယဟးက့ၤန့ၣ် ယထွံၣ်အီလုၢ်ထံ ယထွံၣ်ဖးတဒု လဲၤလီၤတဲာ်ဝဲဒၣ်လၢ ကွံတဖျၢၣ်အပူၤ ဒီးယလဲၤဖူလီၤလူၤက့ၤ ယထွံၣ်ဖးဒီး ယသးပ့ၤနီၣ်ယသးဒီး ယနီၣ်ထီၣ်သးန့ၣ် ယအိၣ်ဝဲဒၣ်လၢတၢ်လီၢ်ဖဲအံၤလံန့ၣ်လီၤ. ဒီးတၢ်စံးဝဲဖဲန့ၣ် အဝဲသ့ၣ်ခံဂၤ ဆိကမိၣ်ထံဝဲဒၣ်တၢ်လီၤ. မ့မ့ၢ်နီၢ်ဖီလွဲထူတခီန့ၣ်နီၤ ဆိကမိၣ်ဝဲတၢ်အံၤန့ၣ် မ့ၢ်အကဲထီၣ်သးသ့နီၢ်ကီၢ်စ့ၢ်ကီးဧါနီၤ. ဒီးဖဲကတိၤသကိးတၢ်တစိၢ်ဖိဝံၤန့ၣ်နီၤ နီၢ်ဖီလွဲထူမၢတဲဘၣ်ဝဲဒၣ်စီၤတၢ်ဟဲဝံန့ၣ် ဟံးဃာ်ယစုကျၢၤကျၢၤတက့ၢ်နီၤ. ဟံးဃာ်ယစုကျၢၤကျၢၤတက့ၢ်, နကလီၤတဲာ်ဘၣ်ဖုးနီၤ. ဒီးစိာ်ထီၣ်နထွံၣ်တဒုလၢနအဲၣ်အီၤကျၢၤကျၢၤဃံးဃံးစ့ၢ်ကီးန့ၣ်တက့ၢ်နီၤ. ဒီးစီၤတၢ်ဟဲဝံန့ၣ် ဟံးဃာ်ဝဲဒၣ် နီၢ်ဖီလွဲထူအစုန့ၣ်ကျၢၤကျၢၤဖိ, ဒီးစိာ်ဃာ်ဝဲအထွံၣ်လၢအစ့ၣ်တခီန့ၣ် ကျၢၤကျၢၤဖိ, ဒီးဖဲန့ၣ်နီၤ နီၢ်ဖီလွဲထူန့ၣ် ဒိးထီၣ်ကဒါဝဲဒၣ်ခီၣ်ဖံးယူၤဒီး က့ၤယူၤကဒါဝဲဒၣ်လၢအတၢ်အိၣ်တၢ်ဆိးအဟံၣ်အဃိန့ၣ်လီၤ. ဒီးတုၤမ့ၢ်က့ၤတုၤလၢအဟံၣ်တဘျီဃီန့ၣ်နီၤ တၢ်စံးဝဲဒၣ်နီၢ်ဖီလွဲထူန့ၣ် အိးထီၣ်ဝဲဒၣ်အဒၢးခါဖးဒိၣ်တဖျၢၣ်နီၤ, ဒီးဒုးန့ၢ်ဝဲဒၣ် စီၤတၢ်ဟဲဝံအံၤ လၢအကမၢကမၣ်ဒံးတဂၤအံၤန့ၣ် လၢအခူအဝ့ၢ်အဟီၣ်ခိၣ်ဂီၤသ့ၣ်တဖၣ်, ဒီးခူဝ့ၢ်အတၢ်အိၣ်သးဒီးထံဂၤကီၢ်ဂၤအတၢ်အိၣ်သး ပှၤကူပှၤကညီဖိတၢ်လဲၤထီၣ်လဲၤထီသ့ၣ်တဖၣ်လၢ တၢ်ဒူၣ်ဖးလဲလိာ်လၢအကိးဝဲဒၣ်လၢ computer န့ၣ်လီၤ. ဒီးဒုးသ့ၣ်ညါဝဲစ့ၢ်ကီးဒီးအဟံၣ်ဖိဃီဖိ ဒီးအပၢ်လၢအမ့ၢ်ကညီကီၢ်ခိၣ်တဂၤအံၤန့ၣ်လီၤ. မ့ၢ်ကီၢ်ဖဲလဲၣ်တဘ့ၣ်လဲၣ်ဒုး ဝံသးစူၤတၢ်တကွဲးဖျါဝဲဒၣ်ဘၣ်နီၤ ဒီပုၢ်ဝဲၢ်သ့ၣ်နီၤ. ဒီးဒ်သိးလၢ အဝဲ ဒီးတုၤန့ၣ်တဘျီန့ၣ်နီၤ ဘၣ်တၢ်သမံသမိးဝဲအီၤလၢကညီကီၢ်ခိၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ် ကးထံကးကီၢ်ဝဲအတၢ်လီၤတံၢ်လီၤဆဲးဒီးတထံၣ်ဃီဃီန့ၣ် ဒုးအီၣ်ဒုးအီဝဲ လၢတၢ်အီၣ်တၢ်အီလၢအဝံၣ်အဘဲ လၢအစိၤလၢအဝဲတထံၣ်ဘၣ်ဒီးတအီၣ်ဘၣ်နီတဘျီဘၣ်နီၤ. တၢ်လဲၤထီၣ်လဲၤထီန့ၣ်တုၤဒၣ်လဲာ် တဲဝဲဒၣ်နကအီလုၢ်ထံန့ၣ်နီၤ နလဲၤဃီၤန့ၣ် နဘ့ၣ်လီၤနဖျီၣ်ခံဆ့ကၤန့ၣ်နီၤ တထံၣ်ဃီဃီန့ၣ် ထံန့ၣ်ဟဲယွၤလီၤမး နတလိၣ်ထူလီၤ နလိၤဘၣ်တၢ်သ့ဃၢၤန့ၣ်နၤ ပှၤတၢ်စုသ့ၣ်တဖၣ်န့ၣ် ဟဲသ့ဃၢၤန့ၣ်နၤ ထူးန့ၣ်နလိၤ ထူးန့ၣ်နယီၤ ထူးန့ၣ်နမဲ ဒုးအီလုၢ်ထံသ့ဃၢၤမးဒီးနဖီခိၣ်နဖီလာ် စီၤတၢ်ဟဲဝံ လၢန့ၣ်ခီဘ့ၣ်တသံၣ် ကုတသံၣ်မါဧါနၤ, မ့မ့ၢ်လၢအတၢ်ဖီလာ်တလိၣ်န့ၣ်သ့ၣ်ညါဘၣ်, စဲးဧိၤဖီဧိၤသ့ဃၢၤန့ၢ်အီၤ တထံၣ်ဃီဃီန့ၣ် ဖးတလံၤမးတၢ်ကွံာ်မ့ၢ်ကွံာ် ကွံာ်မ့ၢ်ကွံာ်, ဝံၤဘျီသ့ဃၢၤမးဒီးဆါတၢ်ဆါပျၢ်မ့ၢ်ဝံၤဘျီထူးကဆှီထီၣ်ကွံာ်မးဝဲမုၢ်မုၢ်နီၢ်နီၢ် အဝဲန့ၣ်ပိာ်ခွါတၢ်အီလုၢ်ထံလီၤနီၤ, မ့မ့ၢ်ပိာ်မုၣ်အတၢ်အီလုၢ်ထံလီၤဒီး တအဲၣ်ဒိးဆိကမိၣ်စ့ၢ်ကီးဘၣ် ယကနၣ်ဒုးတၢ်လဲၤထီၣ်လဲၤထီဒုး ကအိၣ်ဝဲစ့ၢ်ကီးန့ၣ်လီၤနီၤ ဒီပုၢ်ဝဲၢ်သ့ၣ်နီၤ. ဒီးဒ်သိးလၢအသုတလးမဲာ်တလးနါတဂ့ၤန့ၣ်နီၤ, ကီၢ်ခိၣ်အဖိမုၣ်တဒါန့ၣ် ကညီကီၢ်ခိၣ်အဖိမုၣ်တဒါန့ၣ် ဒုးကူဒုးသိးထီၣ်က့ၤဝဲဒၣ်စီၤတၢ်ဟဲဝံအကူအသိးလၢဒ်ပှၤဝ့ၢ်ဖိသူဝဲအသိး, အဝဲန့ၣ်မ့ၢ်ဆ့ကညီလၢအချုးဆၢချုးကတီၢ်နီၤ, ဒီးဃံဃံလၤလၤဝဲဒၣ်လၢတၢ် design ထီၣ်အလွဲသ့ၣ်တဖၣ် အယီၢ်သ့ၣ်တဖၣ် အပိာ်အမျိုးအကျါသ့ၣ်တဖၣ်န့ၣ် တဘျုးမျိုးဘျုးမံၤ ကွၢ်ဝဲဖဲ အကွၢ်ဝဲဂ့ၤတစိၤစိၤန့ၣ်ဒီး သိးထီၣ်ဝဲဝံၤဘျီန့ၣ်နီၤ, ကီၢ်ခိၣ်ဖိမုၣ်တဒါနီၢ်ဖီလွဲထူန့ၣ် လဲၤဒုးန့ၢ်ဝဲအီၤလၢတၢ်လီၢ်တတီၤဘၣ်တတီၤ တၢ်အိၣ်တၢ်ဆိးအလီၢ်သ့ၣ်တဖၣ်နီၤ, ဒီးမၤလိအီၤလၢအကဒိးသ့ထီၣ်အသးလၢခီၣ်ဖံးယူၤဒီးဆ့ကၤယူၤသ့ၣ်တဖၣ်န့ၣ်လီၤ. ပမ့ၢ်ဆိကမိၣ်က့ၤဒုးကကဲထီၣ်သးသ့ ဒီပုၢ်ဝဲၢ်သ့ၣ်နီၤ, တၢ်လၢ 2024 ဒံးဒီးခဲခဲအံၤ လၢနံၣ် 2050 ဒုး တၢ်လဲၤထီၣ်လဲၤထီဒုး ကအိၣ်ဘၣ်သးသ့ဒံး ပှၤကွဲးတၢ်တဂၤအတၢ်မံမီၢ်ဆိပာ်စၢၤအသိးနီၤ ပတဲတဘၣ်ဘၣ်, ဒ်တၢ်ကွဲးအသိးဒီး ယကတဲညီဒ်သိးတၢ်ကွဲးအိၣ်ဝဲအသိးန့ၣ်လီၤ. ပကလဲၤဒီးဆူမဲာ်ညါ နီၤ ဒီးလၢအမဲာ်ညါန့ၣ်နီၤ အဝဲန့ၣ်နီၢ်ကညီအတၢ်လုၢ်လၢ်ထူသနူသ့ၣ်တဖၣ် ဘၣ်တၢ်ကတီၤဃာ်ဝဲဒံးအီၤကျၢၤကျၢၤတလီၤမၢ်ဘၣ်, ဒီးစီၤတၢ်ဟဲဝံန့ၣ် ဒီးဘၣ်တၢ်သိၣ်လိက့ၤအီၤစ့ၢ်ကီးလၢလံာ်ကညီအကျိာ်ဒ်သိး အကွဲးဝဲကသ့ဖးဝဲကသ့န့ၣ်လီၤ. ဘၣ်မတၤဒ်လဲၣ်လၢအဟဲလၢ နံၣ် 1875 တၢ်ကၠီကၠိလိာ်သး 175 နံၣ်န့ၣ်နီၤ အဝဲဖးလံာ်ဖးလဲတဘၣ်ဘၣ်, တသ့ၣ်ညါကွဲးလံာ်ကွဲးလဲစ့ၢ်ကီးဘၣ်နီၤ. ဖဲန့ၣ်အဝဲမၤလိဒီးသ့ထီၣ်ဝဲအသးလၢ အဝဲဒၣ်ဒ့မုၣ်ဖိတဂၤန့ၣ်အစုပူၤန့ၣ်လီၤ. ဒီးတၢ်စံးကဒီးဝဲနီၤ ဖဲပှၤခံဂၤအံၤထံၣ်လိာ်သး စီၤတၢ်ဟဲဝံဒီးနီၢ်ဖီလွဲထူတဘျီဃီလၢအထံၣ်လိာ်သးန့ၣ်နီၤ, ကတိၤသကိးတၢ်တအါထံၣ်ဘၣ်အတီၢ်ပူၤန့ၣ် ဖျါမးဒ်သိးလၢတၢ်အဲၣ်တၢ်ကွံန့ၣ် ဖးထီၣ်မးလၢအသူၣ်အသးခံဂၤလၢာ်န့ၣ်လီၤ. မခီန့ၣ်တထံၣ်လိာ်သးနီတဘျီဘၣ်နီၤ. မ့မ့ၢ်ပှၤဟးလၢကျဲမုၢ်ကျဲဘိခိၣ်လၢတၢ်ဖးဖီသ့ၣ်တဖၣ် မ့ၢ်အသီဆ့ကၤယူၤအဒီးခီၣ်ဖံးယူၤသ့ၣ်တဖၣ်န့ၣ် ထံၣ်ဝဲစီၤတၢ်ဟဲဝံန့ၣ် ဘၣ်ဆၣ်တသံဒီးသံကွၢ်ဝဲတသမံသမိးဝဲဘၣ်. မ့မ့ၢ်တုၤမ့ၢ်နီၢ်ဖီလွဲထူထံၣ်အီၤတဘျီဃီန့ၣ် တၢ်ဘျးဘၣ်မဲာ်ဒီးအဝဲဟဲကတိၤတၢ်ဒီး မၤမးသးဒ်သိးတၢ်အဲၣ်န့ၣ် စးထီၣ်မးလၢအသူၣ်ကံၢ်သးလဲလၢဖဲန့ၣ်ခါခါလံန့ၣ်လီၤနီၤ. တၢ်အါနံၤအါသီ အါလါဖဲအဝဲဒၣ် ထံၣ်ဘၣ်ဝဲခူသီဝ့ၢ်သီလၢအမ့ၢ်ကညီကီၢ်သီတဘ့ၣ်အံၤ ဒီးဘၣ်တၢ်ပၢတၢ်ပြးလၢကညီခိၣ်နၢ်သ့ၣ်တဖၣ်န့ၣ်နီၤ, အဝဲတၢ်မုာ်ဘၣ်အီၤဒိၣ်မးလီၤ. ဒီးအိၣ်တနံၤတခီဖဲအဝဲဆ့ၣ်နီၤဆိကမိၣ်ဒီးကွၢ်စိတၢ်ခါန့ၣ်နီၤ, တၢ်စံးဝဲ အဝဲဖုးဘၣ်မးအသးတထံၣ်ဃီဃီလီၤ. ဖဲတၢ်ပိာ်မုၣ်ဖိန့ၣ်ဆ့ၣ်နီၤလါကပၤတဂၤန့ၣ် သံကွၢ်ဝဲအီၤ, ကၠီတၢ်ဟဲဝံဧၢ, မ့ၢ်နဘၣ်မတၤဒ်လဲၣ်ဒီး နဖုးဘၣ်နသး ယကွၢ်နမဲာ်မၤသးဒ်သိးလၢနအိၣ်မးဒီးတၢ်ကိၢ်တၢ်ဂီၤတၢ်သးတမုာ်ဘၣ်လဲၣ်. တထံၣ်ညါန့ၣ် စီၤတၢ်ဟဲဝံဒုး တဲဘၣ်ဝဲဒၣ်တၢ်ပိာ်မုၣ်ဖိန့ၣ်နီၤ, ဖီလွဲထူန့ၣ်နီၤ, တဲဝဲဒၣ် မ့ၢ်လီၤ ဒ့မုၣ်ဧၢ, ယဖုးသ့နီၣ်ထီၣ်က့ၤယသးခဲခဲအံၤလီၤ. ယသးတယုၢ်ယနီၣ်ထီၣ်ဘၣ်မးလၢ ယဒူသဝီယဟံၣ်ယဃီဒီးယမိၢ်ယပၢ်ခံဂၤန့ၣ်, မ့ၢ်မတၤတဂၤကကွၢ်ထွဲန့ၢ်က့ၤယၤလဲၣ်နီၤ. ဘၣ်မနုၤလဲၣ် ယဒီပုၢ်ဝဲၢ်နွံဂၤန့ၣ် ဃုဂၤအကျါန့ၣ် ထီၣ်ပှၢ်ဝဲဒၣ်အိၣ်ဒီးဟံၣ်ဖိဃီဖိလံ. ပှၤအိၣ်ကွၢ်ထွဲက့ၤ မိၢ်အိၣ်ကွၢ်ထွဲက့ၤပၢ်န့ၣ် မ့ၢ်ဒၣ်ယမူယဒါန့ၣ်လီၤ. ယသးတယုၢ်ဘၣ်က့ၤယမိၢ်ယပၢ်လီၤ. မ့ၢ်အကမၤဝဲကအီၣ်ဝဲဒ်လဲၣ် မ့ၢ်အအိၣ်ဆူၣ်အအိၣ်ချ့ဧါ ဒုးယတသ့ၣ်ညါဘၣ်နီၤ. အဃိသတးန့ၣ်နီၤ ယအဲၣ်ဒိးက့ၤမၤန့ၣ်လီၤ. မ့ၢ်နဆှၢက့ၤယၤကျဲ ကသ့တဘိဘိစ့ၢ်ကီးဧါနီၤ. အဝဲသံကွၢ်ဝဲဒၣ် ကီၢ်ခိၣ်ဖိမုၣ်သဒါတဂၤန့ၣ် တဘျီဃီန့ၣ်နီၤ ကီၢ်ခိၣ်ဖိမုၣ်သဒါတဂၤန့ၣ် ပာ်ဖျါနီၢ်ဖီလွဲထူန့ၣ် ပာ်ဖျါထီၣ်မးတၢ်သူၣ်အုးသးအုး တဘျီဃီဒီးစံးဆၢအီၤလၢ ခွါကၠီဧၢနီၤ ဝံသးစူၤလီၤ. ယတသ့ၣ်ညါဘၣ်နီၤ မ့ၢ်နဟဲကျဲ ကျဲဖဲလဲၣ်တဘိလဲၣ် ဒီးယကဆှၢက့ၤနၤကျဲစ့ၢ်ကီး ယဒုးနဲၣ်နၤတဘၣ်ဘၣ်န့ၣ်လီၤနီၤ. တဘျီဃီန့ၣ် ဒီးမၤဝဲတဘၣ်လၢၤဘၣ် ပမ့ၢ်တဲလၢအဖုၣ်န့ၣ် အဝဲတမိးတယာ်တၢ်တဘၣ်လၢၤဘၣ်. ဒီးခံဂၤန့ၣ်နီၤ အတၢ်ရ့လိာ်မုာ်လိာ်န့ၣ်ဂ့ၤထီၣ်ဝဲဒၣ်ကွ့ကွ့လီၤ. ဒီးအတၢ်အဲၣ်တၢ်ကွံန့ၣ် စးထီၣ်ဝဲသးနီၤ စးထီၣ်လဲၤထီၣ်လဲၤထီဝဲဆူအမဲာ်ညါကွ့ကွ့န့ၣ်လီၤ. ဒီးကီၢ်ခိၣ်အဖိမုၣ်သဒါန့ၣ်နီၤ အတၢ်အဲၣ်တီအိၣ်စ့ၢ်ကီးလီၤ. ဒီးလၢထံကီၢ်တဂၤအဂၤတဘ့ၣ်လၢအပၢ်ပၢ်အဲၣ်တီန့ၢ်အီၤန့ၣ် ဘၣ်ဆၣ်သနာ်က့တုၤမ့ၢ်အထံၣ်ဘၣ် စီၤတၢ်ဟဲဝံဒီးအတၢ်ရ့လိာ်မုာ်လိာ် အတၢ်ဆၢကတီၢ်လၢသူအီၤဝဲသ့ၣ်တဖၣ်န့ၣ်နီၤ အတၢ်အဲၣ်တၢ်ကွံန့ၣ် အဝဲဒၣ်ဟ့ၣ်လီၤဘၣ်မၤဝဲဒၣ်တၢ်ပိာ်ခွါတဂၤန့ၣ် လၢာ်လၢာ်ဆ့ဆ့ ဒီးတဲဘၣ်အမိၢ်အပၢ်အပုၢ်အဝဲၢ်သ့ၣ်တဖၣ်လၢ ယတၢ်အဲၣ်န့ၣ် ယဟ့ၣ်လီၤစီၤတၢ်ဟဲဝံလၢာ်လံ. တအိၣ်လၢၤနီတစဲးလၢၤလၢယကဟ့ၣ်ပှၤအဂုၤအဂၤလၢၤဘၣ်နီၤ. ဒီးတဘျီဃီန့ၣ် တၢ်ကီတၢ်ခဲဘၣ်ဝဲ အမိၢ်အပၢ်လၢအမ့ၢ်ခိၣ်နၢ် ဒီးဘၣ်ရဲၣ်ဘၣ်ကျဲၤက့ၤဝဲ လၢအကျီၢ်ဒၣ်ဝဲလၢတၢ်ရဲၣ်တၢ်ကျဲၤ ကလဲၤရဲၣ်ဝဲကျဲၤက့ၤဝဲကလဲၤန့ၣ် တၢ်တပာ်ဖျါဝဲစ့ၢ်ကီးဘၣ်န့ၣ်လီၤ. ဒီးတၢ်စံးကဒီးဝဲဆူမဲာ်ညါန့ၣ်နီၤ အဝဲဖံးမၤဝဲဒၣ်မၤလိသ့ထီၣ်အသးလၢတၢ်ဖံးတၢ်မၤတၢ်လဲၤတၢ်က့ၤပနံာ်တၢ်ကၤတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်နီၤ မၤစၢၤဝဲဒၣ် ထံကီၢ်တၢ်ဖံးတၢ်မၤတုၤဒၣ်လဲာ်အမၤဝဲသ့ဝဲ ဒီးအမ့ၢ်ပှၤတဂၤလၢအခုဝဲဒၣ်ဒိၣ်မး မၤတၢ်တအိၣ်ဘှံးအိၣ်သါဘၣ် ဟံးမူဟံးဒါလီၤတံၢ် ဒီးနီၢ်ဖီလွဲထူအမိၢ်ဒီးအပၢ်ခံဂၤန့ၣ် စးထီၣ်အဲၣ်ဘၣ်က့ၤအီၤ ထံၣ်ဝဲဒၣ်ပှၤတဂၤအံၤ မ့ၢ်ပှၤလၢအတီ တီဒီးအမူအဒါ တီဒီးအတၢ်ဖံးတၢ်မၤဒီး မ့ၢ်ပှၤလၢအခုၣ်ဒီးတကးဒံးဘၣ် မ့ၢ်ပှၤလၢအတီဒီးအဖိမုၣ်စ့ၢ်ကီး, ဒီးအဝဲန့ၣ် ဘၣ်သူၣ်ဘၣ်သးဝဲဒၣ်မုၢ်ပှၢ်ကံဒီးဖုပှၢ်ကံခံဂၤလံန့ၣ်လီၤ. ဒီးဘၣ်တနံၤတခီနၤဧၢ, ဒီးတၢ်အဲၣ်တီခံဂၤန့ၣ် လဲၤဟးလိာ်ကွဲလၢထံကျိဖးဒိၣ်အနံၤ ဖဲလၢဟးလိာ်ကွဲအခါန့ၣ် တၢ်စံးဝဲကလံၤမုၢ်န့ၣ် လီၤဝဲဒၣ်ဒိၣ်ဒိၣ်မုၢ်မုၢ်ဒီး တၢ်အၢၣ်ထီၣ်ခံးလီၤဝဲဒၣ်န့ၣ်လီၤ. တဘျီဃီန့ၣ်နီၤ နီၢ်ဖီလွဲထူန့ၣ် ဟဲက့ၤဃ့ၢ်ကီးဝဲဒၣ်ဆူ စီၤတၢ်ဟဲဝံအကပၤန့ၣ်နီၤ မၢစီၤတၢ်ဟဲဝံဖီၣ်ဟုဃာ်အီၤ, ဒီးတဲဝဲဒၣ်, ကၠီဧၢ, ယပျံၤတၢ်ဒိၣ်မး ဝံသးစူၤဖီၣ်ဟုဃာ်ယၤလၢနစုဒုၣ်တီၤမး. အဝဲတခီဒီးဖီၣ်ဃာ်တံၢ်ဝဲလၢစုဒုၣ်တီၤဒီးတဲဝဲ ဒ့မုၣ်ဧၢ, တဘၣ်ပျံၤတၢ်တဂ့ၤ, ယအိၣ်ဒၣ်ဖဲအံၤလီၤနီၤ. တဘျီဃီန့ၣ် တၢ်မၤသးလၢကွၢ်ဃီၤဝဲထံလၢအလိာ်ကွဲဝဲ ကွံာ်တဖျၢၣ်န့ၣ်ဒီး ဟူးဝးဝဲဒၣ်ပၢ်ထီၣ်မးတကဘှဲ ဝံတလံၤဝံတလီၤမးသးဖျိးထီၣ်မးသးတၢ် ကလၢ်ထံချီကလၢ်န့ၣ်, တထံၣ်ဃီဃီန့ၣ် အတၢ်ပိာ်မုၣ်ဃီသံကွၢ်ကၠီဧၢ, တၢ်မၤသးဒ်အံၤဘၣ်မတၤဒ်လဲၣ်. တထံၣ်ဃီဃီန့ၣ် တပျၢ်နၢ်ဃီန့ၣ် စီၤတၢ်ဟဲဝံန့ၣ် သ့ၣ်ညါဃီၤဝဲတဘျီဃီလၢတၢ်ဝဲမ့ၢ်ကျဲတဘိလၢယကက့ၤဟးလၢယမိၢ်ယပၢ် လၢယဒူယသဝီအအိၣ်သ့န့ၣ်လီၤ. ဒီးအဝဲတဲဘၣ်ဝဲဒၣ် အတၢ်အဲၣ်တီမုၣ်, ဒ့မုၣ်ဧၢ, ယကဘၣ်က့ၤလီၤ. မ့ၢ်တၢ်ခွဲးတၢ်ယာ်လၢယဂီၢ်လီၤ. ယမ့ၢ်တက့ၤဘၣ်ဒီး တုၤမ့ၢ်ထံကလၢ်တခါအံၤလီၤမၢ်ပတုာ်တဘျီဃီန့ၣ် ယက့ၤ, ယတက့ၤထံၣ်ဘၣ်, ယတထံၣ်လၢကျဲလၢယကက့ၤအဂီၢ်ဘၣ်. တဘျီဃီန့ၣ် လၢတၢ်ဂူလီၢ်ဂူဘ့ၣ်တၢ်ချ့တဒံးကတိၤသကိးတၢ်လၢ တချုးအါထံၣ်ဘၣ်အပူၤန့ၣ် နီၢ်ဖီလွဲထူန့ၣ် ပ့ၢ်လီၤန့ၢ်မးထံဖှံၣ်တဘိလၢ အစုဒ့ကီၢ်လိၤဒီး ဘီးကၢ်ညီဝဲဒၣ်ခံကုာ်, ဟ့ၣ်လီၤဝဲဒၣ် အံၤကၠီဧၢ, ကၠီတၢ်ဟဲဝံဧၢ, က့ၤစီၤ နမ့ၢ်က့ၤန့ၣ် ယကခိးလါနၤ, ယကအိၣ်လါနၤ. ဒီးစီၤတၢ်ဟဲဝံတခီဒီးတဲဝဲဒၣ် ဒ့မုၣ်ဧၢ, 7 နံၣ်မ့ၢ်ထီၣ်ဘးန့ၣ် ယကဟဲအိၣ်ကဒါက့ၤနၤ, ဝံသးစူၤခိးလါယၤ အိၣ်ဒီးတၢ်တီတၢ်လိၤတၢ်လူၤတၢ်ဘျၢအိၣ်ခိးလါယၤ, ယက့ၤသနာ်က့လၢယမိၢ်ယပၢ်အိၣ်န့ၣ်နီၤ, ယကတီဒီးနၤထဲတဂၤလီၤ. နီၢ်ဖဲယသးသမူအိၣ်ဒံးဒီးထံဖှံၣ်တကုာ်အံၤန့ၣ် တဝၢ်အံၤန့ၣ် မ့ၢ်အိၣ်ဒံးလၢယလိၤ မ့ၢ်တဘၣ်တၢ်မၤဟးဂူာ်ဟးဂီၤဘၣ်န့ၣ်နီၤ, လၢနစုလိၤန့ၣ် ထံဖှံၣ်တခါအံၤ မ့ၢ်တလီၤမၢ်ဘၣ်န့ၣ် ဘၣ်သ့ၣ်ညါလၢ ယကဟဲက့ၤအိၣ်ဒံးနၤန့ၣ်လီၤ. တဘျီဃီန့ၣ် တဲလိာ်သးဒီးလီၤဖးလီၤဝဲသးပှ့ၤဒီးတၢ်သူၣ်အုးသးအုးတၢ်မဲာ်ထံမဲာ်နိ, ဒီးဆၢဂ့ၤဆၢဝါဟံးစုကွၢ်မဲာ်လီၤဝဲအသးဒီးစီၤတၢ်ဟဲဝံဖိန့ၣ် နၢမူဃီၤဝဲဒၣ် နီၢ်ဖီလွဲထူအဘီးပၢ် ဒီးနီၢ်ဖီလွဲထူန့ၣ် နၢမူဆၢက့ၤစ့ၢ်ကီးဒီးပှၤခံဂၤန့ၣ်နီၤ, သုးယံၤထီၣ်သးဒီးဖီၣ်လီၤမၤစုတုၤလၢဒၣ်လဲာ်အစုဖိန့ၣ် ထူၣ်ဖျဲးဝဲဒၣ်တဘျီဃီန့ၣ်နီၤ, စီၤတၢ်ဟဲဝံန့ၣ် ကရီနုာ်လီၤပီၢ်ဃီၤဝဲထံဆူထံဟူးဝးအလီၢ်ဒီး လီၤမၢ်ဝဲဒၣ်န့ၣ်လီၤနီၤ. ဒီးတၢ်စံးဝဲနီၢ်ဖီလွဲထူတခီန့ၣ်နီၤ, က့ၤမၤလၢအဟံၣ်ပှဲၤဒီးတၢ်သူၣ်အုးသးအုးတၢ်သးသယုၢ်လီၤဘၣ်အီၤ, ဒီးအဝဲက့ၤတဲပၠးက့ၤဝဲအမိၢ်ဒီးအပၢ်လၢတၢ်မၤအသးအဝဲအံၤအဂ့ၢ်အကျိၤ, ဒီးစီၤတၢ်ဟဲဝံဘၣ်က့ၤဝဲဒ်သိးကက့ၤကွၢ်ဆူၣ် ကက့ၤအိၣ်သကိးအမိၢ်ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ်လီၤနီၤ. တဘျီဃီဃီန့ၣ်နီၤ, စီၤတၢ်ဟဲဝံဒီး ဖျီထီၣ်ကဒါက့ၤဝဲလၢ တၢ်လီၢ်တၢ်ကျဲလၢအသဝီဃၢၤန့ၣ် တထံၣ်ဃီဃီန့ၣ်နီၤ, က့ၤကွၢ်မၤဝဲဒၣ်တၢ်ဆၢကတီၢ်ဒီးတၢ်ဆီတလဲမးလံနီၤ, သဲးထူၣ်ဃီၤထူၣ်လၢ ယသူၣ်လီၤတဆၢဒီးမ့ၢ် သူၣ်ထီၣ်သၣ်ထီၣ်မးလံဒီး သ့အီၣ်သ့အီမးလံလဲၣ်နီၤ. ဒီးက့ၤဝဲလၢအဒၢးတထံၣ်ဃီဃီန့ၣ် က့ၤကွၢ်ဝဲဒၣ်အမိၢ်ဒီးပၢ်ခံဂၤန့ၣ် ခိၣ်ဝါလီၤကဟၢဖီဝါမးဟၢကလး, ခိၣ်ဘံၣ်ခၣ်ဘံၣ်အမဲပီလဲၤကၠီ, အမဲတအိၣ်လၢၤနီတဘ့ၣ်လၢၤဘၣ်. ဒီးထံၣ်ဃီၤအဖိခွါတထံၣ်ဃီဃီန့ၣ် အဖိခွါန့ၣ် ဒိၣ်ဝဲတၢ် ဖိသၣ်ခွါဒိၣ်တၢ်ဃံလၤဂ့ၤဝဲဒ်လီၢ်လီၢ်လၢအလီၤမၢ်န့ၣ် ပှၤတထံၣ်ဃီဃီန့ၣ် အမုၢ်ပှၢ်ကံဒီးဖုပှၢ်ကံထံၣ်ထီၣ်ဝဲအဖိခွါတထံၣ်ဃီဃီန့ၣ် သူၣ်ခုသးခုပှဲၤဒီးတၢ်မဲာ်ထံမဲာ်နိလၢတၢ်သူၣ်ခုသးခုအတၢ်မဲာ်ထံလီၤ. ဒီးအပုၢ်အဝဲၢ်သ့ၣ်တဖၣ်န့ၣ် ဟဲအိၣ်သကိးကိၢ်မးအီၤဒီးပှၤဒူပှၤသဝီဖိသ့ၣ်တဖၣ်န့ၣ် ဒီးစီၤတၢ်ဟဲဝံန့ၣ် စးထီၣ်တဲလီၤဝဲတၢ်ဂ့ၢ်တၢ်ကျိၤတဆီဘၣ်တဆီ တုၤဒၣ်လဲာ်တဲပျးဝဲဒၣ် လၢ 2050 န့ၣ် သးလဲၤတုၤလံန့ၣ်လီၤ. အဝဲန့ၣ်သးထံၣ်ဘၣ်ကညီအတၢ် အခူအဝ့ၢ်အတၢ်ပၢတၢ်ပြးသ့ၣ်တဖၣ်လၢကညီခိၣ်နၢ် ကညီအိၣ်ဒီးအခိၣ်အနၢ်လီၤတံၢ်လီၤဆဲး အိၣ်ဒီးအတၢ်ကဟုကဟၣ်ကတီၤက့ၤကညီလုၢ်လၢ် ဒီးမ့ၢ်တၢ်လဲၤထီၣ်လဲၤထီအစိၤလီၤနီၤ တဲဝဲဒၣ် တမ့ၢ်လၢပကဘၣ်ဟးလၢခီၣ် ပကဘၣ်ဃ့လၢခီၣ် ပကဘၣ်ဝံဘုလၢပချၢဃံလၢၤဘၣ်. အဝဲန့ၣ်မ့ၢ်တၢ်ဘီၣ်တၢ်ညီလၢ ပလဲၤလၢကလံၤကျါသီၣ်ဂီၤကျါသ့န့ၣ်လီၤ. ဒီးတၢ်လဲၤထီၣ်လဲၤထီသ့ၣ်တဖၣ်န့ၣ် မုာ်ဒိၣ်မးနီၤ စးထီၣ်ဖဲန့ၣ်န့ၣ် ပှၤဟဲအိၣ်ဒီးကိးမုၢ်ဟါဒဲး ပှၤသံဒီးသံကွၢ်အီၤနီၤ တၢ်ဃဲၤတဖျၢၣ်အံၤနီၤ ဘၣ်ဃးလၢစီၤတၢ်ဟဲဝံဒီးနီၢ်ဖီလွဲထူအတၢ်အဲၣ်အဂ့ၢ်ဒီး ကညီကီၢ်အဂ့ၢ်လၢ လဲၤထံၣ်ဝဲလၢ 2050 ဆူအမဲာ်ညါန့ၣ်နီၤ တၢ်ကွဲးပာ်ပတုာ်ဝဲဒၣ်ဖဲန့ၣ်န့ၣ်လီၤနီၤ. အဃိသတးန့ၣ် ဘၣ်ဃ့ဝံသးစူၤစ့ၢ်ကီး ဂိၤမီၣ်သကိးဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးနီၤ တၢ်တကွဲးလၢၤဝဲဆူမဲာ်ညါဘၣ်ဒီး ယဟဲဖးဒီးတဲဂုာ်ဒီပုၢ်ဝဲၢ်တသ့လၢၤစ့ၢ်ကီးဘၣ် တုၤဖဲန့ၣ် ဒီပုၢ်ဝဲၢ်ကဆိကမိၣ်ကၠိက့ၤဒီး ကပဲာ်ထံနီၤဖးက့ၤတၢ်ကွဲးတဖျၢၣ်အဂ့ၢ်အံၤန့ၣ် ယဆိကမိၣ်လၢပှၤကွဲးတၢ်တဂၤအံၤ အဲၣ်ဒိးဆၢမုၢ်လၢ် အဲၣ်ဒိးထံၣ်ကၠိစ့ၢ်ကီးဝဲလၢကညီအကီၢ်ဃံလၤ ဒီးဘၣ်တၢ်ပၢတၢ်ပြးအီၤလၢကညီအခိၣ်အနၢ်သ့ၣ်တဖၣ် တၢ်အီၣ်ကုာ်အီပှဲၤတၢ်မုာ်တၢ်ခုၣ် အိၣ်ဒၣ်ဝဲအဃိသတးဒီး မ့ၢ်တၢ်ကွဲးတခါလၢဒုးဟ့ၣ်ထီၣ်မးယတၢ်ထံၣ်ယတၢ်ဆိကမိၣ်လဲၤမၤဖးထီစ့ၢ်ကီးန့ၣ်လီၤ. ခဲအံၤနီၤ တၢ်ဘျုးဒိၣ်မးလီၤနီၤ စံးဘျုးစံးဖှိၣ်ဂိၤမီၣ်သကိးဒီပုၢ်ဒီဝဲၢ် ပှၤကိးဂၤဒဲးလၢဟ့ၣ်ဂံၢ်ဘါယၤလၢဒ်နီၢ်ဖိခုၣ်ဆဲနီၤနီၤ တၢ်ဂ့ၢ်လၢအလီၤထိၣ်လီၤဆီမ့ၢ်အိၣ်ဒီး ယကဟဲတဲပျးဂုာ်ဒီပုၢ်ဒီဝဲၢ် ယကပာ်ဖျါထီၣ်ဒံးခါဆူညါနီၤ ဒီးဆၢမုၢ်လၢ်မးလၢတၢ်ထံတၢ်တီအယွၤနီၤ အတၢ်သူၣ်တၢ်ပီၤကစၢ်တဂၤန့ၣ်နီၤ ကဟ့ၣ်လီၤဒီပုၢ်ဝဲၢ်လၢတၢ်အီၣ်ကုာ်အီပှဲၤ တၢ်ဃူတၢ်ဖိး တၢ်မၤန့ၢ်အီၣ်ကဲ တၢ်လဲၤထီၣ်လဲၤထီ ဒီး တၢ်ဂံၢ်တၢ်ဘါလၢပ သိၣ်ဒူသ့ၣ်တဖၣ်ဘၣ်မၤတၢ်ဘၣ်ဖံးတၢ်မၤတၢ်လၢတၢ်မဲာ်ညါ ကပှဲၤဒီးဂံၢ်ဒီးဘါနီၤ တုၤဒ်သိးလၢတၢ်ဃဲၤဖိတဖျၢၣ်အံၤ ကတိၤပာ်ဝဲအသိး ပမ့ၢ်တချုးန့ၢ်ဘၣ်ဆၣ်သနာ်က့နီၤ မုၢ်တနံၤလၢပဖိကၠိလံၤကၠိလါကၠိ ကထံၣ်ဘၣ်ဒီးကပလၢၢ်ဘၣ်ဒၣ်ဝဲ ဒီးကအိၣ်ဘၣ်ဒၣ်ဝဲလၢကီၢ်လၢအမုာ်အခုၣ်လၢပှဲၤဒီး တၢ်ပၢတၢ်ပြးလၢအမုာ်သ့ၣ်တဖၣ်လၢမ့ၢ်ကညီ ဒီးကညီပၢလီၤဒၣ်အသးန့ၣ်လီၤ. အဝဲမ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢသးဒီဖျၢၣ်ညါဒီးပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ဒိၣ်မးန့ၣ်လီၤ. တၢ်ဘျုး.